ပထံၣ်လိာ်သးဒီး ပတကိးဒုးအိၣ်ဒီဒူၣ်မးနီၤ, အိၣ်တဘျုးဂၤ, ညါကံလီၤနီၤ, အိၣ်ဒီးအသီအိၣ်ဒီးအီသိၣ်န့ၣ် ပဃ့ဝံသးစူၤသုမးနီၤ, တနံၤညါဒုးကဲဝဲ ပကၠီဒၣ် လဲၤဒိ ပကၠီဒၣ်သးအိၣ်နီၤ, ဒီမံၤလၢဘၣ်သီ ပညါဖိမနုၤဖိ ကဲဝဲ ပကဲပှၤကညီဒ်အဝဲဟဲဘျုးဂၤညါ, ဒီးအကတၢၢ်ဒ်န့ၣ် ယတဲတၢ်တဘၣ်ယီၤဒၣ်, ကဲန့ၣ်တၢ်တၢ်န့ၣ် တလိၣ်ဘၣ်နီၤ, အတၢ်ညါန့ၣ် ကဲဝဲဒၣ်ကၠီကီၢ်ခိၣ်အလိၣ်ကဲ, ခါဒီး တမတၤန့ၣ် ခါဒီး ယတကိးဖိမးဒၣ်, အတၢ်ဒီး ပဟ့ၣ်ဘၣ်လီၤသး ပကဲပှၤကညီဖိဘၣ်ဟ့ၣ်ဘၣ်လီၤသး, မၤလၢအဂ့ၤကတၢၢ်နီၤ, လီၢ်ခံကတၢၢ်ဒီး ယကျၢၢ်တံၢ်န့ၣ် ယကျၢၢ်တံၢ်ယၤလဲၣ်န့ၣ်စိၤဒီး, ခါဒီးအမျိုးအါလံန့ၣ်, တၢ်အီၣ်ဒီးအိၣ် လီၤတူၢ်လီၤဆီဒီး တအိၣ်နီတမံၤအိၣ် ထီၣ်ညၣ်မဲာ်တလဲၤညၣ်ဖိမနုၤဒူဖိဒၣ်, လီၢ်ခံကတၢၢ်ပကဲပှၤကညီဖိန့ၣ် ပဘၣ်ဟ့ၣ်ဘၣ်လီၤသးဒၣ်, လၢတၢ်ကျဲန့ၣ် အိၣ်တဘျုးကပၤတမ့ၢ်ဧါ, ကဒဲကပှၤကညီဖိန့ၣ် ပဘၣ်အဲၣ်လီၤသး ပဘၣ်ကွံလီၤသးဒၣ်, တၢ်လၢအရ့ဒိၣ်လီၤ လီၢ်ခံကတၢၢ်ဒီး စံးဘျုးက့ၤ ကစၢ်ယွၤလၢ အိၣ်လၢမူခိၣ်ဒီးကွၢ်လီၤဝါဒီး ပလဲၤပူၤက့ၤသီသီသီဒီး မ့ၢ်တၢ်စံးဘျုးစံးဖှိၣ်လီၤ. OK, OK, OK. မၤနၤလီၤ, မၤနၤလီၤ. လၢကနၣ်ဒီးလၢ ထါသးဝံၣ်သ့ၣ်တဲ, ကနၣ်ဒီး YouTuber တဲနီၤယဲလၢ YouTube, YouTube လိၣ် YouTube ဘၣ်, လိၣ် YouTube ဘၣ် ကွၢ်ဒီးလၢ ကနၣ်ဒီးလၢထါဝံၤလီၤ, တဲတဘၣ်ဘၣ်, ခီန့ၣ် ထါသးဝံၣ်န့ၣ် လၢ ယပာ်ယကစၢ်ကနၣ်မုာ်မး ပတဲဒိ အခါကလၢကနၣ်မုာ်နီၤ, တနဝၤတဲဒၣ်ကဘီယံၤန့ၣ်, တနဝၤတဲဒၣ်ကဘီယံၤန့ၣ်မး, သရၣ်ဒ့ၣ်သုးပှဲၤဝဲ, ဝါ, ယကစၢ်ကနၣ်မုာ်မး, ယကစၢ်ခါစါမး, အဝဲဒၣ်ပီဒၣ်ဖိစနၢ်လီၤဝဲ, ယခိၣ်ဒိၣ်တလီၤမး, တၢ် ကျီညါမ့ၢ်ထီၣ်ညါလီၤ, ထီၣ်ညါ, အဒၣ်ပမ့ၢ်လဲၤညါနီၤ, မၤမံဘၣ် တၢ်တဖျါစ့ဘၣ်, န့ၣ်ပထီၣ်ညါ, ကဲဝဲဒၣ်အစံးပၠး, န့ၣ်န့ၣ်ဒ်အဝဲ အစံးကါမး, အစံးကါ, မ့ၢ်လဲၤစံးကါ, အဝဲစံးကါ, မၤပှဲၤမး တဟါညါဒ်မၤပှဲၤတဘၣ်, ဒီပုၢ်ဝဲၢ်နီၤ လၢတၢ်တၢ်ကွံ ဟ့ၣ်ဂံၢ်ဘါသးယဲ မ့ၢ်ထံၣ်လီၤနီၤ, ပလဲၤကိးဆဲဟ့ၣ်ဂံၢ်ဘါသးယဲ, ကွၢ်မုာ်မုာ်နၢ်ဟ့ၣ်ဂံၢ်ဘါသး တဲသံမၤလၢကွံပာ်တၢ်မၤပံၣ် ကမ့ၢ်အိၣ်ဒီးတၢ်ပျီသရၣ်တၢ်ကျဲၤမး, ဝဲ နီၢ်ကလုၢ်သီ သရၣ်ဒ့ၣ်သုးသရၣ်, လၢ ယလၢ, နသးလၢ, နသးလၢသရၣ်ဒ့ၣ်ဧါ, နသးယဲၢ်, ဘၣ်မၤမဲာ်လံၤလံၤဝဲ, မၤယဲၢ်, လူၤကွၢ်နမဲာ်လၢလဲၤဒ်ဧါ မၤလီၤခိၣ်ကဲ, ယဲန့ၣ်, ခးယဲၢ်ကံန့ၣ်ဖး, ယဲန့ၣ်, ဖါတံၢ်စၢ်လီၤလဲၣ်နီၤ, ဘျဲးသးဖိ, ဘျဲးသးဖိဖီတၢ်မး, ဘျဲးသးဖိဖီတၢ်, အစိဒီးသးဝံၣ်တၢ် အိၣ်သဒါလၢမိၢ်အဲၣ်ဒိး, ဒိးထီၣ်ဘျီတကနၣ်ဃုာ်လၢမိၢ်, အိၣ်ဒ်န့ၣ်အိၣ်ဒီးတမံၤ, တကနၣ်မိၢ်တၢ်ကတိၤ, ခိၣ်ဘၣ်လၢမိၢ်, မိၢ်မ့ၢ်ထံၣ်လီၤစုလံမၢ မိၢ်ဖိတဒါဧၢ, စံမးနနၢ်ခိၣ်ကလိၤ, နဟါလံ, နဟါလံ, ခီမိၢ်န့ၣ် ဝံသးစူၤဟးက့ၤကွၢ်က့ၤမိၢ်, မိၢ်တၢ်တဲဖိတဒူၣ်လီၤ, ခီမိၢ်န့ၣ်တဘၣ်ကတိၤ လီၤ, လူဒုဂံၢ်လၢာ်ဒီး, နဂံၢ်လၢာ်ဒီး, နဂံၢ်လၢာ်, တၢ် Bluetooth လီၤမးလဲၣ်, Bluetooth လီၤမး, ဆိကၠီ အိၣ်ဝဲတကတၢၢ်တဝၢ်နီၤ, တကတၢၢ်မၤလၢခံယၤ, မၤလၢသီတဝၢ်ယၤ, တဲဝဲန့ၣ်နၢ်မူလီၤ, မၤလၢအတၢ်န့ၣ်ထံဆးလံ, အကတၢၢ် ဒီးတၢ်သးဝံၣ်နကကွဲးလီၤနီၤ, ကစၢ်ကွဲးဝဲ, နသးဝံၣ်လီၤဖးယံာ်လံဧါ, ယသးဝံၣ်လီၤန့ၣ် 3 လါ, 3 လါဘျဲၣ် အိၣ်ဆိးလီၤ, ပှၤဖီတၢ်ဖိ ပှၤစိာ်တၢ်ဖိ, စိာ်ဘြုၣ်နီၤ, ကွၢ်က့ၤတ့ၢ်ယၤ ဖိတဟဲလၢာ်, တၢ်ဂ့ၢ်လၢာ်, မ့ၢ်လၢပှၤဖီ